ခါအံၤဆၢကတီၢ်န့ၣ်မ့ၢ်ဒၣ်လၢ တၢ်ဒုးတၢ်ယၤလၢအါထီၣ် ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်လၢသးမၤအါထီၣ်သပှၢ်ကတၢၢ်န့ၣ်လီၤ. အဃိန့ၣ် အခါအံၤဆၢကတီၢ် ယဲယနီၢ်ကစၢ်ဒၣ်ဝဲ ယဲအံၤန့ၣ် ယဟဲလၢကီၢ်ထးခီနီၤ, လၢမါတလ့အကပၤလၢမ့ၢ်မုၢ်, ယအိၣ်ဖျဲၣ်လၢမ့ၢ်မုၢ်လၢကီၢ်ထးခီအဃိန့ၣ်ဒီး ပဒီပုၢ်ဝဲၢ်တနီၤနီၤအိၣ်, တံၤသကိးတနီၤနီၤအိၣ်, ပတၢ်အိၣ်ဖှိၣ်ဖိ လၢ ကီၢ်ထးခီန့ၣ်မ့ၢ်ဒၣ်လၢ ယဖု ဖုသရၣ်ဒိၣ် ဖိစၢ်နီၤ, အဝဲ အဲကလံးအစိၤန့ၣ် အဝဲမ့ၢ်ပှၤတဂၤလၢ ပမၤတၢ်လၢ ကလၤဝါအသုးဘၣ်နီၤ, သုးသရၣ် chaplain ဝံၤအလီၢ်ခံန့ၣ်ဒီး ကလၤဝါတၢ်ခံးအဆၢကတီၢ်န့ၣ် အဝဲသမူ ပှၤလၢ သုးဖိလီၢ်လံၤရၢလၢ ကလၤဝါအသုးရၢန့ၣ် အဝဲသမူ ထီၣ်လီၤသုးဝံၤဒီး အိၣ်တ့ၢ်အဆၢကတီၢ်န့ၣ် အဝဲသမူစးထီၣ်ပှၤကညီတၢ်အိၣ်ဖှိၣ်လၢ ကီၢ်ထးခီ ဒီးအဝဲသမူမၤသကိးတၢ်, ဒီးအခါအံၤဆၢကတီၢ်န့ၣ် တၢ်ဒုးတၢ်ယၤဒီး အိၣ်ဃိန့ၣ် ပှၤတနီၤနီၤဘၣ်ထီၣ်လီၤဃံၤ ဘၣ်ထီၣ်လီၤဃံၤဒီး ပှၤတဲလၢ စစ်ရှောင် န့ၣ်နီၤ, စစ်ရှောင် အဃိန့ၣ်ဒီး ပှၤတနီၤနီၤဟဲက့ၤဃ့ၢ်က့ၤလၢ ဟဲက့ၤဃ့ၢ်က့ၤလၢ ဘၣ်ဃ့ၢ်က့ၤလၢ ဝ့ၢ်တကုၢ်တခီသးမးအိၣ်ဝဲလီၤ. ဃ့ၢ်လီၤပြံလီၤပြါဘၣ်, လီၤပြံလီၤပြါဒီး ပှၤတနီၤနီၤန့ၣ် ကလဲၤတၢ်က့ၤတၢ်အဂီၢ်သးမး တညီ ကလဲၤတၢ်က့ၤတၢ် စစ်ရှောင် အဂီၢ်န့ၣ်သးမး တဂၤတဂၤန့ၣ် တၢ်လဲၤတၢ်စ့ၤန့ၣ်အိၣ်ဝဲလီၤ. လၢကီၢ်ပယီၤအတိၢ်န့ၣ် ပှၤတဂၤတဂၤန့ၣ် အစှၤကတၢၢ်န့ၣ် အကလီၢ်လီၤ. အကလီၢ်အကလီၢ် အဝဲသ့ၣ်ဘၣ်ဟ့ၣ်လၢကလဲၤတၢ်က့ၤတၢ်အဂီၢ်, လဲၤတၢ်က့ၤတၢ်မ့ၢ်ဝံၤဒီး မ့ၢ်တုၤလၢအဆၢကတီၢ်တခါန့ၣ် ကဘၣ်ဟဲက့ၤအီၤဒံး, အဃိန့ၣ်ဒီး တနီၤနီၤန့ၣ် တအိၣ်တအိၣ်အဃိန့ၣ်ဒီး လဲၤတၢ်က့ၤတၢ်တသ့ဘၣ်, တနီၤနီၤန့ၣ်အိၣ်ဒီး ပှၤ ဆူးပှၤဆါရၢ ဒီးဟံၣ်ဖိဃီဖိရၢ အကျါန့ၣ် လဲၤတၢ်က့ၤတၢ်တတၢ်န့ၣ်အဃိန့ၣ်ဒီး ဘၣ်အိၣ်ဒၣ်ဒ်န့ၣ်သးမးအိၣ်လီၤ. အဃိန့ၣ်ဒီး ပအဲၣ်ဒိးတဲအီၤန့ၣ် လၢလံာ်စီဆှံအီၤန့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ အဝဲတဲက့ၤပှၤန့ၣ် ယွၤပကစၢ်လၢ ပဘါအီၤတဂၤန့ၣ် မ့ၢ်ဒၣ်ကစၢ်တဂၤလၢ မၤစၢၤပှၤသ့, ပှၤကညီကဒဲကဒဲ ပမၤစၢၤလီၤပသးတသ့အီၤဘၣ်. ပဒီပုၢ်ဝဲၢ်အိၣ်လံန့ၣ် ပလဲၤမၤစၢၤအီၤသးမးတသ့အီၤဘၣ်. ပအဲၣ်အီၤထဲလဲၣ်ထဲလဲၣ်သးမး ပမၤစၢၤတသ့ဘၣ်. နကရှဲနံၣ်တူၢ်စ့သးမး တမ့ၢ်လၢညီအခါဆၢကတီၢ်န့ၣ်, အဃိန့ၣ်ဒီး တၢ်လၢအိၣ် တၢ်အိၣ်သးအဖီခိၣ်န့ၣ်ဒီး အဝဲသမူ ကဘၣ်ကွၢ်ဆၢၣ်မဲာ်ဆၢကတီၢ်န့ၣ် ပဟ့ၣ်ဂံၢ်ဟ့ၣ်ဘါသ့ဒၣ်လၢ ပကဘၣ်သန့ၤထီၣ်သးလၢယွၤ, ဒီးပကအိၣ်ဒီးတၢ်ထုကဖၣ် လၢပတၢ်အိၣ်မူပူၤဒီး ပဘၣ်ဃ့ယွၤဒီးယွၤကမၤစၢၤပှၤလီၤ. အဃိန့ၣ်ဒီး ပတံၤသကိးတနီၤနီၤ အဝဲသမူဟ့ၣ်လီၤ တဂၤဒီးတဂၤဟ့ၣ်ဂံၢ်ဟ့ၣ်ဘါလိာ်သးအခါန့ၣ် ယွၤလၢမၤစၢၤပှၤ, ယွၤတဂၤလၢမၤစၢၤပှၤသ့န့ၣ် ပတဟုးတဝးအဂီၢ်, ယွၤမၤစၢၤပှၤသ့န့ၣ် လံာ်စီဆှံအီၤန့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ အဝဲတဲတၢ်ဂ့ၢ်, ဒီး ထါစံးထီၣ်ပတြၢၤ 16 ပမ့ၢ်ဖးအဆၢကတီၢ်န့ၣ် ပကထံၣ်ဘၣ်လၢ ဘၣ်ဃးလၢ ပမံဆိကမိၣ် တဆီဘၣ်တဆီတဆီ ပမံဆိကမိၣ်ယွၤအဂ့ၢ်လီၤတံၢ်လီၤဆဲးအါထီၣ်လၢပတၢ်အိၣ်မူပူၤန့ၣ် မ့ၢ်ဒၣ်လၢ ကကဲထီၣ်သးတၢ်ဂံၢ်တၢ်ဘါတကးဘၣ်. ပမ့ၢ်ပှၤခရံာ်ဖိန့ၣ် သးတၢ်ဂံၢ်တၢ်ဘါအပတီၢ်တဂၤဒီးတဂၤတဒ်သိးလိာ်သးဘၣ်. အဃိန့ၣ်ဒီး ပမ့ၢ်ဆိကမိၣ်အါအါ ယွၤအဂ့ၢ် ဒီးယွၤအတၢ်မၤစၢၤအဂ့ၢ်န့ၣ် ပမ့ၢ်ကွၢ်ထီၣ်ယွၤမ့ၢ်အါထီၣ်အါထီၣ်န့ၣ် ပနီၢ်ကစၢ်ဒၣ်ဝဲတဂၤတဂၤန့ၣ် ပပတီၢ်လၢ ပသန့ၤသးလၢယွၤန့ၣ် အါထီၣ်အါထီၣ်အဃိန့ၣ်ဒီး ပတၢ်အိၣ်မူအပတီၢ်သးမး ကထီထီၣ်ထီထီၣ်န့ၣ်လီၤ. အဃိန့ၣ် ထါစံးထီၣ်ပတြၢၤ 16 ပမ့ၢ်ဖးအီၤန့ၣ် ဘၣ်ဃးလၢတၢ်ဂ့ၢ်န့ၣ် အဝဲတဲမနုၤလဲၣ်န့ၣ် ပမ့ၢ်ဖးအီၤန့ၣ် လၢပတၢ်အိၣ်မူပကအိၣ်မူဒ်လဲၣ်န့ၣ် စီၤပၤဒၤဝံးအီၤန့ၣ် အဝဲပာ်ဖျါန့ၣ်လီၤ. အဃိန့ၣ်ဒီး ပကထံၣ်ဘၣ်လၢထါစံးထီၣ်ပတြၢၤ 16 န့ၣ် စီၤပၤဒၤဝံးကွဲးဒၣ်, ဒီးအဝဲအနီၢ်ကစၢ်ဒၣ်မ့ၢ်ဒၣ်ပှၤကွဲးထါတဂၤ, ဒီးအဝဲသန့ၤသးလၢယွၤထဲလဲၣ်န့ၣ် အဝဲတဲတကးဘၣ် အတၢ်အိၣ်မူန့ၣ် အဝဲကဲထီၣ်အုၣ်သးလၢပှၤအါဂၤအမဲာ်ညါန့ၣ်လီၤ. လၢပနီၢ်ကစၢ်ဒၣ်ဝဲ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်အိၣ်, ဘၣ်ပအိၣ်ဒီးတၢ်မုာ်တၢ်ခုၣ်အဆၢကတီၢ်အိၣ်, တၢ်ဝဲန့ၣ်န့ၣ်မ့ၢ်ဒၣ်လၢ တၢ်မုာ်တၢ်ခုၣ်အဆၢကတီၢ်န့ၣ် ပသန့ၤသးလၢယွၤ တဘျီတခီၣ်န့ၣ် ကစၢ်လီၤ, တၢ်သူၣ်ခုသးခုဒီးအါ, ပသးပ့ၤနီၣ်ယွၤကအိၣ်, ဘၣ်ဆၣ်မး တဘျီတခီၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် ဖဲပနီၢ်ကစၢ်ဒၣ်ဝဲ ပကသ့ၣ်နီၣ်ထီၣ်က့ၤယွၤအါထီၣ်, ပကဃ့ကညးယွၤအါထီၣ်, ဒီးယွၤပကစၢ်န့ၣ်မ့ၢ်ပတၢ်တဂၤလဲၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ အဝဲတဲဖျါ ဒ်န့ၣ်အသိးလီၤ. လံာ်စီဆှံအသီတကတြူၢ်ပူၤန့ၣ် သးမး စီၤပီလူးအနီၢ်ကစၢ်ဒၣ်ဝဲ အဝဲတဲဖျါလၢ ယွၤမ့ၢ်ကစၢ်တဂၤဒ်လဲၣ်န့ၣ် အဝဲတဲဖျါ. အဃိန့ၣ်လၢပတၢ်အိၣ်မူန့ၣ် ပမ့ၢ်ဖးတဆီတဆီန့ၣ် ဖဲစံးထီၣ်ပတြၢၤ 16 တၢ်ဂ့ၢ်တၢ်ကျိၤန့ၣ် ကသိၣ်လိပှၤန့ၣ် တၢ်ဂ့ၢ်ခိၣ်တီပူၤရၢအိၣ် တၢ်ဂ့ၢ်ခိၣ်တီပူၤရၢန့ၣ်မနုၤလဲၣ်န့ၣ်, တၢ်ဂ့ၢ်ခိၣ်တီတၢတခါန့ၣ် ဘၣ်ဃးလၢ ပကရ့လိာ်မုာ်လိာ်သးလၢယွၤအဂ့ၢ်န့ၣ် အဝဲတဲပှၤန့ၣ်လီၤ. ပကရ့လိာ်မုာ်လိာ်သးလၢယွၤ လၢပတၢ်အိၣ်မူပူၤန့ၣ် အဝဲတဲပှၤ, ပကဘၣ်အိၣ်ဒီးတၢ်ရ့လိာ်မုာ်သးလၢယွၤလၢပတၢ်အိၣ်မူန့ၣ် အဝဲတဲပှၤ. အဃိန့ၣ် ပမ့ၢ်ဖးတဆီတဆီန့ၣ် ပကပလၢၢ်ဘၣ်လၢ ယွၤအနီၢ်ကစၢ်ဒၣ်ဝဲန့ၣ် ဂ့ၤလၢပဖီခိၣ်ထဲလဲၣ်. ယွၤဂ့ၤလၢပဖီခိၣ်, ယွၤမၤစၢၤပှၤ, ယွၤအနီၢ်ကစၢ်ဒၣ်ဝဲ လဲၤတၢ်ဒီးပှၤ, တၢ်ဂ့ၢ်ဝဲန့ၣ် ပသ့ၣ်ညါအါထီၣ်လၢပတၢ်အိၣ်မူတၢ်လဲၤခီဖျိ, ဒီးပတၢ်ဂ့ၤတၢ်ဝါန့ၣ် တအိၣ်ဘူး, ပမ့ၢ်ပှၤဟီၣ်ခိၣ်ဖိန့ၣ် ပဂုာ်ကျဲးစၢးထဲလဲၣ်ထဲလဲၣ်ဘၣ်ဆၣ်မး ပတမ့ၢ်ပှၤလၢအလၢအပှဲၤဘူး, ဘၣ်ဆၣ်မး ယွၤအီၤန့ၣ် ယွၤလၢတ့လီၤမူခိၣ်ဟီၣ်ခိၣ်တကးဘၣ်, လၢကစၢ်ခရံာ်ယွၤအဖိခွါလၢဟဲဒုးသုသးလၢပဂီၢ်ဒၣ်လဲာ်န့ၣ် လၢပှဲၤ, တၢ်တီတၢ်လိၤခဲလၢာ်န့ၣ် အိၣ်လၢယွၤအပူၤန့ၣ် ပကထံၣ်ဘၣ်န့ၣ်လီၤ. အဃိန့ၣ်ဒီး ပကရ့လိာ်မုာ်လိာ်သးလၢယွၤကအါထီၣ်အဂီၢ်န့ၣ် ပကဘၣ်ဆိကမိၣ် ဒီးပနီၢ်ကစၢ်ဒၣ်ဝဲ လၢပတၢ်အိၣ်မူပူၤန့ၣ် ပဘၣ်ဆိကမိၣ်အဂ့ၢ်န့ၣ် ပကရ့လိာ်မုာ်လိာ်သးလၢယွၤလၢတၢ်ဂ့ၤတၢ်ဝါန့ၣ်ဒၣ်ဝဲန့ၣ် အဝဲသိၣ်လိပှၤန့ၣ်လီၤ. အဃိန့ၣ် ထါစံးထီၣ်ပတြၢၤ 16 ပမ့ၢ်ဖးအဆၢကတီၢ်န့ၣ် ပကထံၣ်ဘၣ်တၢ်ဂ့ၢ်ရၢ နံပါတ် 1 န့ၣ် ပကရ့လိာ်မုာ်လိာ်သးလၢယွၤအဂ့ၢ် ယွၤဖိယွၤလံၤရၢန့ၣ် ပမ့ၢ်ယွၤဖိယွၤလံၤ, ပကဲထီၣ်ပှၤခရံာ်ဖိ, ပနာ်ကစၢ်ခရံာ် ပနာ်ယွၤဘၣ်ဆၣ်မး ပတမ့ၢ်ပှၤလၢအလၢပှဲၤဘူးန့ၣ် လံာ်စီဆှံအံၤန့ၣ် သိၣ်လိပှၤအဃိန့ၣ်ဒီး ပနီၢ်ကစၢ်ဒၣ်ဝဲ ပတလၢတပှဲၤဘၣ်ဆၣ်မး ပကဆိကမိၣ်ဂ့ၤလီၤ ပတလၢတပှဲၤဘူး, ပကအိၣ်ဒီးတၢ်ပျံၤတၢ်ဖုး, ပကအိၣ်ဒီးတၢ်ဘၣ်ယိၣ်ဘၣ်ဘီ, ဒီး ပမ့ၢ်တရ့လိာ်မုာ်လိာ်သးယွၤအီၤန့ၣ် ပရှုလီၤ. အဃိန့ၣ်ဒီး ပကဘၣ်မ့ၢ်ပှၤလၢသူၣ်ဖှံသးညီ လၢပကရ့မုာ်လိာ်သးလၢယွၤ, ဒီး မ့ၢ်သ့န့ၣ် ပကဘၣ်ရ့လိာ်မုာ်လိာ်သးလၢယွၤ ကဘၣ်အါထီၣ်အါထီၣ်ဒီး လၢပရ့လိာ်မုာ်လိာ်သးလၢ ဟီၣ်ခိၣ်, ပသန့ၤသးလၢပှၤကညီကဒဲကဒဲ, ပအါကိ ဒ်သိး ပှၤတူၢ်အိၣ်စ့အိၣ်, ပှၤလၢ အစိကမီၤအိၣ်သ့ၣ်နီၤ, ပှၤလၢမၤစၢၤပှၤ ပဆိကမိၣ်လၢပှၤဟီၣ်ခိၣ်ဖိရၢန့ၣ် ပကဘၣ်မၤစၢၤလီၤဒီး ပကဘၣ်မၤအါထီၣ်လၢ ပရ့လိာ်မုာ်သးလၢယွၤန့ၣ်လီၤ. အဃိန့ၣ် ပဘၣ်အိၣ်မူလၢဟီၣ်ခိၣ်ချၢန့ၣ် ပဘၣ် ဂုာ်ကျဲးစၢးအဂ့ၤကတၢၢ်, ပဘၣ်ဂုာ်ကျဲးစၢးအဂ့ၤကတၢၢ်ဒီး ပကဘၣ်ကဲထီၣ်ပှၤအုၣ်သးလၢ ပှၤအါဂၤအမဲာ်ညါ, လၢပှၤဟီၣ်ခိၣ်ဖိကိးဂၤဒဲးအမဲာ်ညါန့ၣ် ပကဘၣ်ကဲထီၣ်ပှၤအုၣ်သးလၢ ယွၤကစၢ်န့ၣ် ဂ့ၤထဲလဲၣ်, ယွၤပကစၢ်န့ၣ် မၤစၢၤပှၤထဲလဲၣ်, ယွၤပကစၢ်န့ၣ် အိၣ်ဒီးအစိကမီၤထဲလဲၣ်န့ၣ် ပကကဲထီၣ်ပှၤအုၣ်သးတဂၤ, ဘၣ်ဆၣ်မး ပကကဲထီၣ်ပှၤအုၣ်သးလၢဟီၣ်ခိၣ်အဂီၢ်ဘၣ်ဆၣ်မး တၢ်ရ့လိာ်မုာ်သးလၢဟီၣ်ခိၣ်အီၤန့ၣ် ပကဘၣ်မၤစၢၤလီၤန့ၣ် ထါစံးထီၣ်ပတြၢၤ 16 န့ၣ်သိၣ်လိပှၤလီၤ. ဒီးယွၤဂ့ၤထဲလဲၣ်န့ၣ် အဝဲမ့ၢ်ဝံတဲန့ၣ် အဆၢဖိ 5, 6 အဝဲသိၣ်လိတၢ်အဖီခိၣ်န့ၣ် ယွၤဂ့ၤထဲလဲၣ်န့ၣ် ယွၤကဟ့ၣ်ပှၤအခွဲးယာ်တခါတခါလၢပတၢ်အိၣ်မူပူၤန့ၣ် ယွၤဃုထၢပှၤ, ယွၤအနီၢ်ကစၢ်ဒၣ်ဝဲ အဝဲကဘီပှၤ, ယွၤကသူပှၤ, ယွၤကဆိၣ်ဂ့ၤပှၤတကးဘၣ်, မ့ၢ်ဒၣ်လၢယွၤကဆိၣ်ဂ့ၤလၢ တုၤဒၣ်လဲာ်လၢဖိစိၤလံၤစိၤလၢ ကမၤသကိးတၢ်အဂီၢ် လၢခရံာ်တၢ်အိၣ်ဖှိၣ်ပူၤန့ၣ် ပတံၤသကိးရၢ, တၢ်အိၣ်ဖှိၣ်ဖိရၢ, ပကမၤသကိးတၢ်အဂီၢ်, ဒီးပကဘၣ် fighting မး fighting န့ၣ် ပကဘၣ်ဒီသဒၢလီၤပသး, ပတၢ်အိၣ်ဖှိၣ်ဖိရၢ ပဟံၣ်ဖိဃီဖိရၢ တလီၤဃံၤအဂီၢ်, ဒီးဒ်သိးကထူၣ်ဖျဲးလၢ မုၣ်ကီၤလံၢ်တၢ်လ့ပစီအဂီၢ်, ပကဘၣ်ဒုးတၢ်, ပကဘၣ်ဒုးက့ၤမုၣ်ကီၤလံၢ်, ပကဘၣ်ထီဒါမုၣ်ကီၤလံၢ်အဆၢကတီၢ်န့ၣ် ယွၤကဟ့ၣ်ပှၤအခွဲးယာ်န့ၣ် တမ့ၢ်လၢပနီၢ်ကစၢ်ဒၣ်ဝဲတဂၤဒီးကကတၢၢ်တမ့ၢ်ဘၣ်. တုၤဒၣ်လဲာ်လၢ ဖိစိၤလံၤစိၤန့ၣ် ယွၤကဟ့ၣ်အီၤဒီး ယွၤကဟ့ၣ်ပှၤ စဲးသွဲၣ်လံ အဂ့ၤလံ တဂၤတဂၤအဂီၢ်န့ၣ်သးမး ပကဖးဘၣ်န့ၣ်လီၤ. အဃိန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကူၣ်တၢ်ဂီၤလၢဟီၣ်ခိၣ်ချၢအဆၢကတီၢ်န့ၣ် ယွၤတပာ်ဒံးပှၤတဂၤဘၣ်. ယွၤအနီၢ်ကစၢ်ဒၣ်ဝဲမၤစၢၤပှၤတကးဘၣ်, ယွၤကဟ့ၣ်ပှၤအခွဲးယာ်လၢ ပှၤလၢကမၤစၢၤပှၤလၢ ပကဖးန့ၣ် တၢ်ဝဲန့ၣ်သးမးအဝဲတဲပှၤန့ၣ်လီၤ. ယဲတကးဘၣ် ယွၤအနီၢ်ကစၢ်ဒၣ်ဂ့ၤထဲလဲၣ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ပှၤတၢ်ကူၣ်သ့လၢထး, ယွၤဟ့ၣ်ပှၤ wisdom, တၢ်ကူၣ်သ့လၢဟဲလၢထးန့ၣ် အိၣ်လၢပတၢ်အိၣ်မူပူၤဒီး ယွၤအနီၢ်ကစၢ်ဒၣ်ဝဲ ပကဘၣ်အိၣ်မူဒ်လဲၣ်, ပကဘၣ်ကွၢ်ဆၢၣ်မဲာ်တၢ်အဆၢကတီၢ်န့ၣ် တၢ်အိၣ်သးအဖီခိၣ်န့ၣ် ပကြၢးမၤဒ်လဲၣ်, ပကြၢးအိၣ်မူဒ်လဲၣ်, ပကြၢးကတိၤဒ်လဲၣ်န့ၣ် သးမးယွၤကသိၣ်လိပှၤန့ၣ်လီၤ. တၢ်ဝဲန့ၣ်န့ၣ် အရ့ဒိၣ်ကတၢၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ယွၤမ့ၢ်တဟ့ၣ်ကူၣ်ဟ့ၣ်ဖးပှၤန့ၣ် သးစီဆှံမ့ၢ်တမၤတၢ်န့ၣ် ပကျဲမ့ၢ်ဟါမၢ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ပှၤတနီၤနီၤန့ၣ် အဝဲသ့ၣ်မ့ၢ်ခိးဆူအသးလီၤ. ခိးဆူအသးဝံၤအလီၢ်ခံန့ၣ် ကဘၣ်မၤဒ်လဲၣ်, ကဘၣ်ကွၢ်ဆၢၣ်မဲာ်ဒ်လဲၣ်, ကဘၣ်လဲၤခီဖျိဒ်လဲၣ်, အဂံၢ်ဘါဒီးမ့ၢ်ကၢ်လီၤန့ၣ် ကဲထီၣ်ဒ်သိး တၢ်လီၤဃံၤလၢပှၤအါဂၤအမဲာ်ညါ. ခဲအံၤပဘါသကိးယွၤအါဂၤန့ၣ် ပနၢ်ပၢၢ်လၢ ပှၤလၢသူၣ်ဆူၣ်သးဆူၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤ ခိၣ်နၢ်သရၣ်သမါရၢ လၢတၢ်အိၣ်ဖှိၣ်ပူၤန့ၣ်လီၤ. အဃိန့ၣ်ဒီး လၢပမ့ၢ်ခိၣ်နၢ်သရၣ်သမါလၢ ပဘၣ်လဲၤတၢ်လၢ ယွၤအဂံၢ်ဘါန့ၣ် ပနီၢ်ကစၢ်ဒၣ်ဝဲ ပသးမ့ၢ်လီၤဘှါ ပသးမ့ၢ်တဆူၣ်လၢၤဘၣ် ပမ့ၢ်တအဲၣ်ဒိးမၤတၢ်န့ၣ် လၢပတၢ်အိၣ်ဖှိၣ်ပူၤန့ၣ် ပဖိပလံၤဒီး ပှၤသးစၢ်ဒီး အဝဲသ့ၣ်မ့ၢ်ကကွၢ်လိတၢ်အဂီၢ်န့ၣ် တမ့ၢ်လၢကကဲထီၣ်ဂံၢ်ဘါလၢၤဘၣ်. အဃိန့ၣ်ဒီး အရ့ဒိၣ်လၢ ပကန့ၢ်ဘၣ် ယွၤတၢ်ဟ့ၣ်ကူၣ်ဟ့ၣ်ဖး သးစီဆှံကသိၣ်လိနဲၣ်လိပှၤတကးဘၣ် ပဝဲပနီၢ်ကစၢ်ဒၣ်ဝဲ ယွၤကသိၣ်လိပှၤလၢ ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ယွၤကဟ့ၣ်ပှၤကျဲလၢ ပကထူၣ်ဖျဲး ကျဲလၢပကလဲၤခီဖျိကသ့အဂီၢ်. အဃိန့ၣ် လံာ်စီဆှံန့ၣ်တဲဒံးဃာ်လၢ ယွၤသိၣ်လိပှၤလၢ တၢ်ခံးအဆၢကတီၢ်စ့ၢ်မး, တၢ်ခံးကျါစ့ၢ်မး ယွၤသိၣ်လိပှၤ, လၢတၢ်ကပီၤအကျါစ့ၢ်မး ယွၤသိၣ်လိပှၤန့ၣ်လီၤ. အဃိန့ၣ် ယွၤအဲၣ်ဒိးလၢပလဲၤတၢ်လၢတၢ်ကပီၤ, ပှၤသးမၤတဘျီတခီၣ်န့ၣ် တၢ် circumstance န့ၣ် သဘံၣ်သဘုၣ်ရဲအါကဲၣ်ဆိးန့ၣ် နကဘၣ်မၤဒ်လဲၣ်, နကအီၣ်ဘၣ်ဒ်လဲၣ်, နကဘၣ်အိၣ်ဖဲလဲၣ်, နကဘၣ်ဃ့ၢ်ဖဲလဲၣ်နီၤ, နသ့ၣ်ညါအဆၢကတီၢ်န့ၣ် ပှၤတနီၤနီၤန့ၣ်အိၣ်န့ၣ်လီၤ. တၢ်န့ၣ်အခါအံၤမ့ၢ်ဒၣ်လၢအခါအံၤဆၢကတီၢ်န့ၣ် ထံလီၢ်ကီၢ်ပူၤ တၢ်အိၣ်ဖှိၣ်ခရံာ်တၢ်အိၣ်ဖှိၣ်တနီၤနီၤဘၣ်ကွၢ်ဆၢၣ်မဲာ် တၢ်အိၣ်ဖှိၣ်ဖးဒိၣ်ရဲ ဘၣ်ကွၢ်ဆၢၣ်မဲာ်ဒီး တမ့ၢ်လၢခိၣ်နၢ်သရၣ်သမါရၢ တအဲၣ်အဖိအလံၤဘၣ်, တအဲၣ်ဘၣ်အတၢ်အိၣ်ဖှိၣ်ဘၣ်, သရၣ်သမါရၢအနီၢ်ကစၢ်ဒၣ်ဝဲဘၣ်သူၣ်အသး သရၣ်ဒိၣ်ရဲတနီၤနီၤန့ၣ် အသးပှၢ်လံ မၤတံာ်တာ်လၢခရံာ်တၢ်အိၣ်ဖှိၣ် လၢအနံၣ်လၢ 30, 40, 50 အဆၢကတီၢ် ဘၣ်ဆၣ်မး တၢ်အိၣ်သးအဃိန့ၣ်ဒီး တၢ်အိၣ်ဖှိၣ်ရဲန့ၣ် အဝဲသ့ၣ်မ့ၢ်ဘၣ်ပာ်တ့ၢ်ဒီး အဝဲသ့ၣ်မ့ၢ်အသးပှၢ်ဒီး ဘၣ်လဲၤအိၣ်လၢတၢ်လီၢ်လၢ အဝဲသ့ၣ်မ့ၢ်ဆိကမိၣ်လၢ ကဂ့ၤလၢအဝဲသ့ၣ်မ့ၢ်အဂီၢ်. အဃိန့ၣ် တၢ်အိၣ်ဖှိၣ်ဖိဒီးဘၣ်အိၣ်တ့ၢ် တၢ်အိၣ်ဖှိၣ်သရၣ်ဒီး တၢ်အိၣ်ဖှိၣ်ဖိဒီး လီၤမုၢ်လီၤဖး ကဲလီၤသးတၢ်ဆၢကတီၢ်န့ၣ် မ့ၢ်ဒၣ်လၢ တၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်လၢခရံာ်တၢ်အိၣ်ဖှိၣ်အပူၤန့ၣ်လီၤ. အဃိန့ၣ် ယွၤအနီၢ်ကစၢ်ဒၣ်ဝဲသိၣ်လိပှၤလၢ ပကလဲၤတၢ်လၢတၢ်ကပီၤ တၢ်မုာ်တၢ်ခုၣ်အပူၤန့ၣ် ယွၤသိၣ်လိပှၤ, ယွၤအဲၣ်ဒိးတၢ်လၢ ပဘၣ်ကွၢ်ဆၢၣ်မဲာ် တၢ်မုာ်တၢ်ခုၣ် ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံဒီး တၢ်သူၣ်ခုသးခုလီၤ. ဘၣ်ဆၣ်မး မုၣ်ကီၤလံၢ်သးမၤမၤတၢ်, မုၣ်ကီၤလံၢ်သးမၤမၤတၢ်အဃိန့ၣ်ဒီး ဘၣ်လီၤမုၢ်လီၤဖး, ဟံၣ်ဖိဃီဖိ ဒီးဘၣ်လီၤမုၢ်လီၤဖး, ဒီးမဟါက ပကတိၤလိာ်သး ဒီးပဘါသကိးယွၤလၢ Zoom ဖီခိၣ်န့ၣ် ပှၤတနီၤနီၤအိၣ်လၢကီၢ်ထးခီ, အဝဲသ့ၣ်မုၢ်ခီဖျိလၢ ပိာ်ခွါရဲန့ၣ် ကဘၣ်နုာ်သုးပှၤကမၢဆူၣ်အဃိန့ၣ်ဒီး ထီၣ်လီၤဃ့ၢ်ဒီး ဟံၣ်ဖိဃီဖိတနီၤနီၤန့ၣ် အဝဲသ့ၣ်မုၢ်လဲၤလၢ ဒဲကဝီၤပူၤ လၢမဲၢ်လးခဲလဲၤတုၤဖဲန့ၣ်ဒီး လဲၤအိၣ်က့ၤဖဲန့ၣ်, ဒီးပိာ်ခွါရဲလၢအဝဲသ့ၣ်မုၢ်အသးသးမၤတပှၢ်ဒံးအိၣ်ဘၣ်နီၤ, အဝဲသ့ၣ်မုၢ်လဲၤအိၣ်အဆၢကတီၢ်န့ၣ် အမါရဲန့ၣ် ဘၣ်အိၣ်တ့ၢ်လၢတၢ်လီၢ်ခံ, လီၤဂာ်ဒ်သိး အဝဲသ့ၣ်မုၢ်ဘၣ် ရှၣ်အီၣ်သးအဆၢကတီၢ်န့ၣ် ဟံၣ်ဖိဃီဖိဒီး ဘၣ်လီၤမုၢ်လီၤဖး, လဲၤတုၤလၢ ဒဲဘဲကျိာ်အဆၢကတီၢ်သးမး အတၢ်အိၣ်ဆူၣ်ချ့တဂ့ၤ, ဒီးလိၣ်ဘၣ်တၢ်ထုကဖၣ်, ပှၤကညီမၤစၢၤလိာ်သးတသ့ အဆၢကတီၢ်န့ၣ် အိၣ်ဒၣ်လၢ ပကဘၣ်ကွၢ်ထီၣ်ယွၤလီၤ. ဘၣ်ဆၣ်မးယွၤန့ၣ် ကမၤတၢ်လၢအဆၢကတီၢ်ဒၣ်ဝဲဒီး တနံၤန့ၣ် ပဆၢမုၢ်လၢ်လၢကအိၣ်ဒီးတၢ်အိၣ်ဆူၣ်ချ့ လဲၤတုၤတၢ်လီၢ်ဒ်န့ၣ် ကအိၣ်ဒီးတၢ်အီၣ်တၢ်အီ ကန့ၢ်ဘၣ်တကးဝံၤ တနံၤန့ၣ် ဟံၣ်ဖိဃီဖိလၢလီၤမုၢ်လီၤဖးဒ်န့ၣ် ကထံၣ်လီၤက့ၤပသးန့ၣ် တၢ်ဝဲန့ၣ်ယွၤမၤသ့လီၤဘၣ်. ယွၤမ့ၢ်တမၤန့ၣ် တမ့ၢ်လၢအညီဘၣ်. အဃိန့ၣ်ဒီး ပကဘၣ်နၢ်ပၢၢ်လၢ ယွၤကလဲၤတၢ်ဒီးပှၤဒီး ယွၤအနီၢ်ကစၢ်ဒၣ်ဝဲ အဲၣ်ဒိးလၢပလဲၤတၢ်လၢတၢ်မုာ်တၢ်ခုၣ်ဒီး ယွၤကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲလီၤလၢဟီၣ်ခိၣ်ချၢန့ၣ် မ့ၢ်ဒၣ်လၢအဝဲအဲၣ်ဒိး ဟ့ၣ်ပှၤလၢသးသမူလၢအလၢအပှဲၤနီၤ abundance life လၢ သးသမူလၢအလၢအပှဲၤအဃိန့ၣ်ဒီး ယွၤကဟ့ၣ်ပှၤလီၤ. ယွၤအနီၢ်ကစၢ်အသးအိၣ်လီၤ. ပှၤသးမၤတဘျီတခီၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်လၢအသးမၤအိၣ်န့ၣ် ပကဘၣ်နၢ်ပၢၢ်ဒီး ပကဘၣ်ကွၢ်ထီၣ်ဒၣ်ယွၤလၢ ယွၤသိၣ်လိပှၤဒီးန့ၣ် ပကနၢ်ဟူဒီးပကအိၣ်မူဒ်လဲၣ်န့ၣ်လီၤ. လၢခံ အကတၢၢ် တုၤလၢအကတၢၢ်အီၤန့ၣ် အဝဲတဲဒံးကတၢ်ဂ့ၢ်လၢ ထါစံးထီၣ်ပတြၢၤ 16 န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲ ဘၣ်လဲၤခီဖျိတ့ၢ်လံ. အဝဲအနီၢ်ကစၢ်အတၢ်အိၣ်မူန့ၣ် ဘၣ်လဲၤခီဖျိတၢ်ကီတၢ်ခဲဒီးအိၣ် ဘၣ်ထွးလီၤဃ့ တမ့ၢ်လၢအတၢ်ကမၣ်အီၤပူၤ ဘၣ်ထွးလီၤဃ့ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် အဝဲမၤကတၢၢ်လၢ ပကအိၣ်ဒီးတၢ်မုၢ်လၢ်အပူၤ, ပကအိၣ်ဒီးတၢ်မုၢ်လၢ်ဒီး ပကအိၣ်လၢတၢ်မုၢ်လၢ်အပူၤန့ၣ် မ့ၢ်ဒၣ်လၢ ပသ့ၣ်ညါယွၤအိၣ်ဒီးပှၤန့ၣ် ပနီၢ်ကစၢ်ဒၣ်ဝဲန့ၣ် ပအိၣ်ဒီးတၢ်မုၢ်လၢ်အပူၤန့ၣ်သ့န့ၣ်လီၤ. အဃိန့ၣ် ပနီၢ်ကစၢ်ဒၣ်ဝဲ လၢလံာ်စီဆှံအလီၢ်လံၤတကတြူၢ်န့ၣ် ကစၢ်တဂၤလၢ ကအုၣ်က့ၤခီၣ်က့ၤပှၤအဂ့ၢ်, မ့ၣ်ၡံအၤလၢ ကအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိအဂ့ၢ်န့ၣ် ကွဲးဒံးဃာ်အသိးန့ၣ် တုၤလၢအဆၢကတီၢ်န့ၣ် လံာ်စီဆှံအသီတကတြူၢ်ပူၤန့ၣ် ပထံၣ်ဘၣ်က့ၤလၢ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲတူၢ်သံသးလၢပဂီၢ်လၢထူၣ်စုညါအလိၤ သံဘၣ်ဆၣ်မး ဂဲၤဆၢထၢၣ်သမူထီၣ်က့ၤန့ၣ် ကဲထီၣ်တၢ်မုၢ်လၢ်လၢ ပှၤကိးဂၤဒဲးအဂီၢ်န့ၣ်လီၤ. အဃိန့ၣ်ဒီး ယွၤအတၢ်အဲၣ်လီၤအီလီၤလၢ ပန့ၢ်ဘၣ်လၢပှၤကွဲးဒံးဃာ်လၢ Messenger အပူၤ ပတဖးဘၣ်အဖီခိၣ်န့ၣ် ပကတဲက့ၤနီၤ လံာ်စီဆှံအဆၢရၢန့ၣ် ဂ့ၤမးလီၤ. အဃိန့ၣ်ဒီး ထါစံးထီၣ်ပတြၢၤ စီၤဒၤဝံးအနီၢ်ကစၢ်ဒၣ်ဝဲ အဝဲတဲဖျါတၢ်လၢယွၤအဂ့ၢ် ဒီးလၢအတၢ်အိၣ်မူအဂ့ၢ် ဒီးအဝဲအနီၢ်ကစၢ်ဒၣ်ဝဲ ကဘၣ်မ့ၢ်ပှၤလၢသန့ၤသးလၢယွၤ ပကအိၣ်ဒီးတၢ်မုၢ်လၢ်လၢယွၤအပူၤန့ၣ် အဝဲတဲအသိးန့ၣ် ယွၤအတၢ်အဲၣ်လီၤအီလီၤလၢပကြၢးသ့ၣ်ညါရဲန့ၣ် ပထံၣ်ဘၣ်နီၤ. အဝဲတဲဒံး အတၢ်အဲၣ်လီၤအဘီ 10 ယွၤအတၢ်အဲၣ်လီၤအဘီ 10 အဂ့ၢ်န့ၣ်နီၤ ပမ့ၢ်ဖးသကိးလံာ်စီဆှံန့ၣ်ဒီး ပကန့ၢ်ဘၣ်သးဒ်အံၤဒၣ်ဘၣ်လၢ တနံၤညါအံၤအဂီၢ်ဘၣ်နီၤ. အဃိန့ၣ် မ့ၢ်ဒၣ်လၢ လံာ်စီဆှံ တဆီတဆီန့ၣ် နံပါတ် 1 န့ၣ် ယွၤလၢအိၣ်ဒီးတၢ်အဲၣ်လီၤအီလီၤန့ၣ် မနုၤလဲၣ်န့ၣ် ယကဟ့ၣ်နၤတၢ်အိၣ်ဘှံးဒီး မ့ၢ်ဒၣ်လၢ လံာ်မးသဲ 11 ဆၢဖးဒိၣ် 11, 28, 30 န့ၣ် ပမ့ၢ်ဖးအီၤန့ၣ် ပကထံၣ်ဘၣ် ဒီးကဲထီၣ်သးတၢ်ဂံၢ်တၢ်ဘါလၢပဂီၢ်လီၤ. တဘျီဘၣ်တဘျီလံာ်စီဆှံအဆၢရၢန့ၣ် ပဃုဘၣ်အဃိန့ၣ်ဒီး ပဖးဝံၤအလီၢ်ခံန့ၣ် ကဲထီၣ်သးတၢ်ဂံၢ်တၢ်ဘါလၢပဂီၢ်. လံာ်စီဆှံအီၤန့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၢ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုဂီၢ်လီၤ. လၢကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲတဲတ့ၢ် ဒီးယွၤအနီၢ်ကစၢ်ဒၣ်ဝဲန့ၣ် တဲပှၤလၢ ကဟ့ၣ်ပှၤတၢ်အိၣ်ဘှံးအလီၢ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်ကီတၢ်ခဲဒ်မ့ၢ်အိၣ်ဘၣ်ဆၣ်မး ဆၢကတီၢ်ဝဲန့ၣ်န့ၣ် ပကဘၣ်ကွၢ်ထီၣ်ယွၤဒီး အဂ့ၢ်ဒ်အံၤ, ယနီၢ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. အိၣ်ဒၣ်လၢ တၢ်ခဲလၢာ် တၢ်ဃၢတၢ်စူၢ်လၢပတၢ်အိၣ်မူပဘၣ်ကွၢ်ဆၢၣ်မဲာ်ခဲလၢာ်န့ၣ် ပမ့ၢ်ပာ်ထီၣ်လၢ ယွၤအဖီခိၣ်န့ၣ် ယွၤကမၤစၢၤပှၤဒီး ယွၤကဟ့ၣ်ပှၤတၢ်အိၣ်ဘှံးအလီၢ်န့ၣ်လီၤ. လၢခံတခါအံၤန့ၣ် ယကဒုးဆူၣ်ထီၣ်နဂံၢ်နဘါဒီး ပှၤဟီၣ်ခိၣ်ဖိပကလဲၤတၢ်က့ၤတၢ်ဝဲန့ၣ် ပကဘၣ်အိၣ်ဒီးနီၢ်ခိဂံၢ်ဘါ နီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်လီၤ. အဃိန့ၣ်ဒီး ဘၣ်ဃးလၢ နီၢ်ခိအဂံၢ်ဘါသးမးလိၣ်ဘၣ်, နီၢ်သးတၢ်ဂံၢ်တၢ်ဘါသးမးလိၣ်ဘၣ်. အဃိန့ၣ် ဝံယၡါယၤ 41 အဆၢဖိ 10 အံၤန့ၣ် အဝဲတဲတံၢ်ဃာ်ဒ်လဲၣ်. အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ. အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယကဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. အဃိန့ၣ်ဒီး တၢ်ဝဲန့ၣ်န့ၣ်မ့ၢ်ဒၣ်လၢ ပကဘၣ်သ့ၣ်ညါလၢ ယွၤအိၣ်ဒီးပှၤ, ယွၤကမၤစၢၤပှၤ, ပဂံၢ်ပဘါလၢနီၢ်ခိနီၢ်သးအဂီၢ်သးမး ယွၤကဒုးဆူၣ်ထီၣ်ပှၤ. အဃိန့ၣ်ဒီး တလိၣ်လၢ ပခီၣ်ဆူပသးပူၤ, ပကလဲၤတၢ်လၢယွၤလီၤ, ယွၤအိၣ်ဒီးပှၤလီၤန့ၣ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်မုာ်တၢ်ခုၣ်အဆၢကတီၢ်န့ၣ် တလိၣ်လၢပဆိကမိၣ်အါအါဘၣ်ဆၣ်မး, ပကမ့ၢ်ပှၤလၢစံးထီၣ်ပတြၢၤယွၤလၢတၢ်မုာ်တၢ်ခုၣ်အဆၢကတီၢ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး ပကလဲၤတၢ်လၢယွၤဒီး ပဂံၢ်ပဘါဒီးန့ၣ် ကဆူၣ်ထီၣ်ကဆူၣ်ဂီၤန့ၣ် ယွၤမၢဆှၢပှၤလဲၣ်န့ၣ် ပကဘၣ်သ့ၣ်ညါနီၤ. ဒီး ယံးရမံယၤအဆၢဖးဒိၣ် 33:3 အံၤန့ၣ် အဝဲတဲဒံးဃာ်ဒ်လဲၣ်န့ၣ်, ယကစံးဆၢနၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတခါတခါန့ၣ် တဘျီတခီၣ် ပကဘၣ်တဲဖျါလၢပှၤကညီလၢကမၤစၢၤပှၤအဂီၢ်နီၤ, တဘျီတခီၣ်န့ၣ် ပဆိကမိၣ်တဘၣ်လၢၤ, နကဘၣ်လဲၤတဲပတၢ်လဲၣ် နတဘၣ်တဘၣ်လၢၤ, ပှၤကမၤစၢၤမၤနၤသးမး တဘျီတခီၣ်န့ၣ် တမ့ၢ်လၢအညီအဆၢကတီၢ်န့ၣ်, ဒီးယွၤမၤစၢၤပှၤ လၢတုၤလၢအဆၢကတီၢ်, ဒီးယွၤအတၢ်အဲၣ်လီၤအီၤန့ၣ် ကိးထီၣ်ယၤတက့ၢ်. ယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, တၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. အဃိန့ၣ်ဒီး ယွၤအနီၢ်ကစၢ်ဒၣ်ဝဲစ့ၢ်မးနီၤ, အဝဲကစံးဆၢပှၤအိၣ်ဒၣ်လၢပကဘၣ်ကတိၤဒၣ်ဒီးယွၤ, ပကအိၣ်ဒီးတၢ်ထုကဖၣ်, ဒီးပကကတိၤတၢ်လၢတၢ်လၢပလိၣ်ဘၣ်, ဒီးပဃ့တၢ်သ့ၣ်နီၤ, ပဃ့တၢ်ဒ်သိးတၢ်ထုကဖၣ်န့ၣ် ပမ့ၢ်ပှၤခရံာ်ဖိအဃိန့ၣ်ဒီး ပထုကဖၣ်လၢပနီၢ်ကစၢ်ဒၣ်ဝဲအဂီၢ်, ပဟံၣ်ဖိဃီဖိအဂီၢ်, ပတၢ်အိၣ်ဖှိၣ်အဂီၢ်, ပတံၤသကိးတဖၣ်အဂီၢ်, ထုကဖၣ်လၢပှၤဂၤအဂီၢ်စ့ၢ်မးအိၣ်လီၤ. အဃိန့ၣ်ဒီး တၢ်ထုကဖၣ်ဒ်န့ၣ် မ့ၢ်တုၤလၢအဆၢကတီၢ်န့ၣ် ယွၤကစံးဆၢပှၤလီၤ. ယွၤကမၤတၢ်လၢအဆၢကတီၢ်ဒၣ်ဝဲလီၤ. တဘျီတခီၣ်န့ၣ် ဃ့တဘျီဃီ ပတန့ၢ်ဘၣ်ဘၣ်ဆၣ်မး တုၤလၢအဆၢကတီၢ်န့ၣ် ပန့ၢ်ဘၣ်လီၤနီၤ. အဃိန့ၣ်ဒီး ပဟဲတုၤလၢအမဲရကၤန့ၣ် ပှၤအါဂၤကလဲၤခီဖျိပူၤလီၤ. တဘျီတခီၣ်န့ၣ် ပကါဒီးဟးဂီၤ ပကါဒီးကဲလီၤ accident, ပသးပမ့ၢ်တဲန့ၣ် ပသးတမုာ်ဘၣ်နီၤ, ကါဒီးဟးဂီၤ ဘၣ်ဆၣ်မး လၢတခီန့ၣ် ပဘၣ်ဆိကမိၣ်က့ၤလၢ ယကန့ၢ်ကါဂ့ၤနၤန့ၣ် အဝဲန့ၣ်ဒ်အံၤနီၤ. အဃိန့ၣ် ပမ့ၢ်ဆိကမိၣ်က့ၤဝဲန့ၣ် တုၤလၢအဆၢကတီၢ်န့ၣ် ယွၤဟ့ၣ်ပှၤလီၤဘၣ်နီၤ. တုၤလၢတဘျီဃီပတန့ၢ်ဘၣ် ဘၣ်တသ့သ့န့ၣ် ဘၣ်ဆၣ်မး 5 လါ 6 လါ ဒ်န့ၣ်မ့ၢ်စ့ၢ်န့ၣ်ဒီး ပန့ၢ်ဘၣ်က့ၤ ကါလၢအဂ့ၤဒ်န့ၣ်မ့ၢ်စ့ၢ်ဒီးဘၣ်နီၤ. အဃိန့ၣ် တၢ်ဝဲန့ၣ်န့ၣ်မ့ၢ်ဒၣ်လၢ ပလဲၤခီဖျိ တမ့ၢ်တဂၤဘၣ်နီၤ, အဂၤဂၤလီၤ. ပလဲၤခီဖျိတ့ၢ်လံ လၢပဟဲတုၤလၢထံကီၢ်ဝဲန့ၣ်. အဃိန့ၣ်ဒီး တၢ်ကီတၢ်ခဲတခါတခါမ့ၢ်ဝံၤအလီၢ်ခံန့ၣ် တုၤလၢအဆၢကတီၢ်န့ၣ် ယွၤစံးဆၢပှၤအဃိန့ၣ်ဒီး ပန့ၢ်ဘၣ်က့ၤ တၢ်စံးဆၢ ဒီးယွၤစံးဆၢပှၤန့ၣ်စ့ၢ် ပသ့ၣ်ညါလီၤ. ဒီး ယဲၢ်မိၤၡ့ 31:8 နီၤ, အဝဲန့ၣ် ပှၤအါဂၤ ပှၤကသ့ၣ်နီၣ်ထီၣ်က့ၤလီၤ. KBCSA calendar န့ၣ် တဘျီန့ၣ် ပှၤဃုထၢ ယဲၢ်မိၤၡ့ 31:8 နီၤ, လံာ်စီဆှံအံၤန့ၣ် တဲပှၤဒ်လဲၣ်န့ၣ်နီၤ. ယဲၢ်မိၤၡ့ 31:8 န့ၣ် အဝဲတဲဒံးဃာ်လံ ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တနွံကွံာ်ဘၣ်နၤဘၣ်, တလဲၤသဒၣ်ဘၣ်နၤဘၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဃိန့ၣ်ဒီး တၢ်အဲၣ်လီၤအီလီၤနီၤ, ယွၤအတၢ်အဲၣ်လီၤအီလီၤန့ၣ် အဃိန့ၣ်ဒီး ယွၤကလဲၤတၢ်လၢပမဲာ်ညါ, ယွၤကလဲၤတၢ်ဒီး ယွၤကဆှၢပှၤ, အိၣ်ဒၣ်လၢ ပကနာ်အီၤဒီး ပကသန့ၤသးလၢအီၤဒီး ပမ့ၢ်လဲၤတၢ်န့ၣ် တၢ်ကီတၢ်ခဲဒီးမ့ၢ်ဘၣ်ကွၢ်ဆၢၣ်မဲာ်တခါတခါဘၣ်ဆၣ်မး တုၤလၢအဆၢကတီၢ်န့ၣ် ယွၤတပာ်တ့ၢ်ပှၤဘၣ်, တဘၣ်ပျံၤတၢ်တဂ့ၤ တဘၣ်ဘၣ်ယိၣ်တၢ်တဂ့ၤန့ၣ် တၢ်ဟ့ၣ်ဂံၢ်ဘါန့ၣ်လီၤ. အဃိန့ၣ်ဒီးစီၤယိၤၡူအနီၢ်ကစၢ်ဒၣ်ဝဲ အဝဲကဘၣ်ကဲထီၣ်ခိၣ်နၢ်တဂၤ ဒီးကဘၣ်တီခိၣ်ရိၣ်မဲလၢ ယွၤအပှၤဂီၢ်မုၢ်န့ၣ် တမ့ၢ်လၢအညီဘၣ်. ဘၣ်မနုၤအဃိလဲၣ်န့ၣ် ယွၤအပှၤဂီၢ်မုၢ်လၢ ယွၤဃုထၢနီၤ, ပှၤယူဒၤဖိ ပှၤအံၣ်စရ့လးတဖုန့ၣ် အဝဲသ့ၣ်မုၢ်သးမးအခိၣ်ကိၤလီၤ. အဝဲသ့ၣ်မုၢ်မ့ၢ်မၤကမၣ်တၢ် ထီဒါယွၤတဘျီဝံၤတဘျီ, ထီဒါဝံၤအလီၢ်ခံန့ၣ်ဒီး မ့ၢ်ပှၤဘၣ်ကီဘၣ်ခဲဒီး မ့ၢ်ပှၤလီၤက့ၤသးဒီး ယွၤဆိၣ်ဂ့ၤ ယွၤဆှၢအီၤလီၤ. တဘျီဝံၤတဘျီလီၤ. ပမ့ၢ်ဆိကမိၣ်က့ၤ ပမ့ၢ်တဲလီၤပသးလၢ ပမ့ၢ်ပှၤ ပပှၤကညီတကလုာ်န့ၣ် ဘၣ်ဆၣ်နီၢ်နီၢ်တဲညီနုၢ် ပမ့ၢ်လၢပှၤအံၣ်စရ့လးလၢအလီၤမၢ် တဒုးလီၤဘၣ်နီၤ. အဃိန့ၣ် အဝဲပပှၤကညီသးမး တဘျီတခီၣ်န့ၣ်ဒ်န့ၣ်လီၤနီၤ. ပမၤတၢ်လၢတၢ်ဘၣ်ပသးတဂၤတဂၤမ့ၢ်ဂ့ၤ, ပပှၤကလုာ်ပမ့ၢ်ကွၢ်န့ၣ် တဘျီတခီၣ်န့ၣ် ကဲထီၣ်လီၤဂာ်ဒ်သိးပှၤအံၣ်စရ့လးဖိအဃိန့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ်ဒီးအိၣ်ဘၣ်ဆၣ်မး တုၤလၢအဆၢကတီၢ်န့ၣ်နီၤ ယွၤအိးထီၣ်က့ၤကျဲဒီး ပဘၣ်လဲၤခီဖျိဒ်လဲၣ်န့ၣ် တုၤလၢမုၢ်မဆါန့ၣ် ပတနၢ်ပၢၢ်ခဲလၢာ်ဒံးဘၣ်. ဘၣ်ဆၣ်မး ပနၢ်ပၢၢ်သ့အီၤန့ၣ် မ့ၢ်ဒၣ်လၢ ယွၤအတၢ်ဂ့ၤတၢ်ဝါအဃိန့ၣ်ဒီး ပတၢ်အိၣ်မူန့ၣ် ပပှၤကလုာ်န့ၣ်န့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ အါထီၣ်အါထီၣ်န့ၣ် ပနၢ်ပၢၢ်သ့လီၤဘၣ်နီၤ. လၢအပူၤကွံာ်လၢအနံၣ် 20, 30 တနီၤနီၤ ဘၣ်အိၣ်လၢ ဒ်သိး ဒူသဝီအဆၢကတီၢ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဃ့ၢ်မှံဟးဖျိး ဘၣ်လဲၤတုၤလၢဒဲကဝီၤ, ဘၣ်ကွၢ်ဆၢၣ်မဲာ်ဒဲကဝီၤန့ၣ် တမ့ၢ်လၢတၢ်လီၢ်လၢအညီအီၤဘၣ်နီၤ. ပမ့ၢ်တဲန့ၣ် ဒီးပလဲၤတုၤဘၣ်လၢ ဒဲကဝီၤအဆၢကတီၢ်န့ၣ် ပှၤဘၣ်အိၣ်ဆိးလၢ တၢ်လီၢ်လၢအံၤအံၤဖိ နလဲၤထွဲလီၤလၢတၢ်ချၢသးမးတသ့, နဘၣ်ကွၢ်ဆၢၣ်မဲာ် နဘၣ်ရ့ပာ်ကီအါမးလီၤ. အဃိဒီး ပလဲၤအိၣ်ဘၣ် လဲၤအိၣ်ဘၣ်လၢဖဲန့ၣ် ဒီးဒဲကဝီၤပူၤန့ၣ် ပှၤတနီၤနီၤအိၣ်လၢအနံၣ် 10 20 လဲၤဝံၤအလီၢ်ခံန့ၣ်ဒီး ယွၤအတၢ်သုးတၢ်ကျဲၤအဃိန့ၣ်ဒီး ပဟဲတုၤဘၣ်လၢထံကီၢ်လၢလဲၤထီၣ်လဲၤထီ, ပဟဲတုၤဘၣ်လၢထံကီၢ်လၢလဲၤထီၣ်လဲၤထီအဆၢကတီၢ်န့ၣ် တမ့ၢ်လၢပနီၢ်ကစၢ်ဒၣ်ဝဲတဂၤတဂၤဘၣ်. ယွၤဟ့ၣ်တကးပဖိပလံၤဒီး န့ၢ်ဘၣ်အခွဲးယာ်တၢ်ဆိၣ်ဂ့ၤဖးဒိၣ်အဃိန့ၣ်ဒီး အဝဲသ့ၣ်န့ၢ်ဘၣ်အခွဲးယာ်လၢကန့ၢ်ဘၣ်တၢ်ဂံၢ်ဘၣ်ဂူာ်သ့, အဝဲသ့ၣ်မၤလိတၢ် ဒီးကကဲထီၣ်ပှၤအိၣ်ဒီးတၢ်ဂံၢ်ဘၣ်ဂူာ်သ့, ဒီးကကဲဘျုးက့ၤလၢအဝဲသ့ၣ်အနီၢ်ကစၢ်ဒၣ်ဝဲအဂီၢ် ဟံၣ်ဖိဃီဖိအဂီၢ်တခါ လၢအပှၤကလုာ် ဒီးယွၤအဘီအမုၢ်အဂီၢ်န့ၣ် ပမုၢ်လၢ်လီၤနီၤ. အဃိန့ၣ်ဒီး ယွၤအဘီပှၤ ယွၤဆှၢပှၤ ယွၤကတဲာ်ကတီၤန့ၢ်လၢ တၢ်ဆိၣ်ဂ့ၤအကျဲတခါတခါန့ၣ် ပထံၣ်ဘၣ်က့ၤဘၣ်နီၤ. လၢအပူၤကွံာ်လၢ ယဟဲတုၤသိး ဘၣ်တသ့ၣ်ပအိၣ်လၢဒဲကဝီၤအခါန့ၣ် ပကျဲအီၤန့ၣ်လီၤမၢ်သ့နီၤ, ပကျဲအီၤန့ၣ် ပဘၣ်လဲၤဖဲလဲၣ်ဒၣ်လဲာ်န့ၣ် ပတသ့ၣ်ညါဘၣ် တုၤလၢအဆၢကတီၢ်န့ၣ် ပဟဲတုၤဘၣ် ဒီးပအိၣ်ဘၣ်လၢတၢ်လီၢ်လၢ လဲၤထီၣ်လဲၤထီ, တၢ်လီၢ်လၢအိၣ်ဒီးတၢ်သဘျ့, တၢ်သဘျ့အဃိန့ၣ်ဒီး ယွၤဖိယွၤလံၤဒီး ပန့ၢ်ဘၣ်အခွဲးယာ်လၢ ပဘူၣ်သကိးဘါသကိးယွၤလၢတၢ်သဘျ့အပူၤန့ၢ်ဘၣ်အဆၢကတီၢ်န့ၣ် ဒ်သိးအခါအံၤဆၢကတီၢ်နီၤ, ဟဲတုၤဆၢကတီၢ်န့ၣ် ပမၤ ဒ်သိးအခါအံၤပသု Zoom န့ၣ် ပမၤလၢသကိးလံာ်စီဆှံ ပဘါသကိးယွၤန့ၣ် ပမၤတသ့ဘၣ်. ဘၣ်ဆၣ်မး ယွၤဟ့ၣ်တံၢ်ဃာ် ပှၤတနီၤနီၤလၢအိၣ်ဒီးတၢ်ဂံၢ်ဘၣ်ဂူာ်သ့ဒီး ယွၤထိးဘၣ်အသးအဃိန့ၣ် အဝဲသ့ၣ်မ့ၢ်မၤကဲထီၣ် ဒ်သိး ပှၤဘါယွၤလၢ Zoom ဖီခိၣ်ကသ့အဂီၢ်, ပှၤထံၣ်လိာ်သးလၢ Zoom ဖီခိၣ်ကသ့အဂီၢ်, လၢအပူၤကွံာ်န့ၣ် ပနၢ်ပၢၢ်လၢ ကၠိဒၢန့ၣ် ပှၤသုလၢ ဒ်သိး webinar ဒ်သိး conference ဒၢန့ၣ် ပှၤသုတၢ်ဒၢန့ၣ် ပသုပူၤ ဒီးတုၤလၢအဆၢကတီၢ်န့ၣ်ဒီး company ဖးဒိၣ်ဒၢန့ၣ် အဝဲသ့ၣ်မ့ၢ်သုလၢ ဒ်သိးထံၣ်လိာ်သးလၢတၢ်အိၣ်ဖှိၣ်အဆၢကတီၢ်အဂီၢ်ဘၣ်နီၤ. ဘၣ်ဆၣ်မး လၢ COVID ဝံၤအလီၢ်ခံန့ၣ် ဘၣ်ဃးလၢ Zoom ဒၢန့ၣ် ပှၤစးလီၤသုအဃိန့ၣ်ဒီး ပှၤကိးဂၤဒဲး နးနးယၤယၤလီၤနီၤ. ပှၤအါဂၤ တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ဒၢသးမၤသုအဃိန့ၣ်ဒီး တုၤလၢမုၢ်မဆါတနံၤန့ၣ် လၢညါန့ၣ် ပဘါယွၤဒၣ်လၢ မနံၤဒိၣ်တသီတသီလီၤ. ဘၣ်ဆၣ်မး ခဲအံၤခရံာ်တၢ်အိၣ်ဖှိၣ်ဒီးန့ၢ်ဘၣ်အခွဲးယာ်အဃိန့ၣ်ဒီး လၢ Zoom ဖီခိၣ်န့ၣ် ဟါခီဟါခီနီၤ မနံၤပူၤတသီတုၤလၢမုၢ်ယဲၢ်နံၤန့ၣ် ဟါခီဟါခီန့ၣ် ပဘါဘၣ်ယွၤ ပနၢ်ဟူဘၣ်တၢ်မ့ၢ်တၢ်တီ ထူကလုၢ်ယွၤအကတၢၢ် ပဟ့ၣ်ဂံၢ်ဟ့ၣ်ဘါလီၤပသး ပထုကဖၣ်လၢတဂၤတဂၤအဂီၢ်န့ၣ် တၢ်ဝဲန့ၣ်န့ၣ် တမ့ၢ်လၢပမၤသ့ဘၣ်ဆၣ်မး ယွၤအတၢ်ကတဲာ်ကတီၤအဃိန့ၣ်ဒီး ကဲထီၣ်လၢယွၤလၤကပီၤအဂီၢ်တကးဘၣ် ယွၤဟ့ၣ်ပှၤတၢ်ဆိၣ်ဂ့ၤအဃိန့ၣ်ဒီး ပန့ၢ်ဘၣ်န့ၣ် ပသ့ၣ်ညါဘၣ်နီၤ. အဃိန့ၣ်ဒီး တကးဝံၤနီၤ ယွၤအနီၢ်ကစၢ်ဒၣ်ဝဲတဲပှၤန့ၣ် ယကတဲာ်ကတီၤတၢ်လၢနဂီၢ်. ပဟဲတုၤလၢအမဲရကၤန့ၣ် ပကသု cell phone န့ၣ်ဧါ, ပကသု Zoom န့ၣ် ပကဘါသကိးယွၤ, တမ့ၢ်လၢပဆိကမိၣ်, ပဆိကမိၣ်ဘု, လၢပနီၢ်ကစၢ်ဒၣ်ဝဲတဂၤတဂၤ ပဟဲတုၤလၢထံကီၢ်ဝဲအံၤဆၢကတီၢ်န့ၣ် ပကသုဘၣ်ဒ်န့ၣ် အပတီၢ်သးမး ပတဆိကမိၣ် ပတမံမီၢ်ဘုအီၤဘၣ်. ဟဲတုၤသိးအဆၢကတီၢ်န့ၣ် ပှၤကိးဂၤဒဲး ဖီၣ် cell phone သးမးတန့ၢ်အီၤဘၣ်. လၢအပူၤကွံာ်န့ၣ် အပှ့ၤဒိၣ်, ပှၤလၢဒိၣ်စ့အိၣ်, ပှၤလၢ company ခိၣ်နၢ်ဒီး manager ဖးဒိၣ်ဒီးလီၤ, သုလၢအဝဲသ့ၣ်မ့ၢ်တဂၤတဂၤ ဆဲးကျိးလိာ်သး တိၢ်လၢာ်အီၤနီၤ. ဒီးဝဲပနီၢ်ကစၢ်ဝဲ ဟဲတုၤသိး dollar ညါဘၣ်ပန့ၢ်ဒၣ် dollar 900, 800, 900 န့ၣ် နကလဲၤသု cell phone နလဲၤသုတန့ၢ်ဘၣ်. ဘၣ်ဆၣ်တုၤလၢအဆၢကတီၢ်န့ၣ်နီၤ ယွၤအတၢ်ကတဲာ်ကတီၤအဃိန့ၣ်ဒီး ယွၤအတၢ်ကတဲာ်ကတီၤအဖီလာ်န့ၣ် ပှၤကိးဂၤဒဲး သု cell phone သ့, ပှၤကိးဂၤဒဲး လိၤလိၤန့ၣ် သုဘၣ် computer ဒီး ပသုဘၣ် Zoom program ဒီး အဃိန့ၣ်ဒီး ယွၤအတၢ်ကတဲာ်ကတီၤန့ၣ် ပနၢ်ပၢၢ်တသ့ဘၣ်သးမး တုၤလၢအဆၢကတီၢ်တခါန့ၣ် ပထံၣ်ဘၣ်လီၤဘၣ်နီၤ. အဃိန့ၣ်မ့ၢ်ဒၣ်လၢတၢ်ဆိၣ်ဂ့ၤဆိၣ်ဝါ, အဃိန့ၣ် ယွၤအနီၢ်ကစၢ်ဒၣ်ဝဲတၢ်ကတဲာ်ကတီၤလၢပဂီၢ်န့ၣ်ဒီး မနုၤလဲၣ်န့ၣ် လၢ 2 ကရံၣ်သူး အဆၢဖးဒိၣ် 9, 8 န့ၣ် အဂ့ၢ်ဒ်အံၤ, ယွၤဘၣ်အသးလၢ ပှၤလၢဟ့ၣ်ညီတၢ်လီၤ. ဒီးယွၤမၤလၢထီၣ်ပှဲၤထီၣ်ကယဲၢ်တၢ်ဘျုးတၢ်ဖှိၣ်လၢသုပူၤသ့, ဒ်သိးသုတၢ်တမံၤလၢ်လၢ် လၢတၢ်ခဲလၢာ်အပူၤ လၢထီၣ်ပှဲၤထီၣ်တထံၣ်ဃီဒီး သုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. အဃိန့ၣ်ဒီး ဖဲပနီၢ်ကစၢ်ဒၣ်ဝဲတဂၤတဂၤ ခဲအံၤပန့ၢ်ဘၣ်အခွဲးယာ် ခရံာ်တၢ်အိၣ်ဖှိၣ်ခိၣ်နၢ်သရၣ်သမါတၢ်အိၣ်ဖှိၣ်ဖိဒီး ပန့ၢ်ဘၣ်အခွဲးယာ်လၢ ပကဘၣ်သကိးယွၤ ပကထံၣ်လိာ်သး ကိးနံၤဒဲးကိးနံၤဒဲးလၢဟါခီအဆၢကတီၢ်န့ၣ် တမ့ၢ်လၢ ပမၤသ့ပမၤဘၣ်ဘၣ်သးမး မၤလၢထီၣ်ပှဲၤထီၣ်တကးဘၣ် ယွၤဟ့ၣ်ပှၤ လၢပကမၤဂ့ၤတၢ် ကအါထီၣ်အဂီၢ် ပဘါသကိးယွၤကအါထီၣ်အဂီၢ် တၢ်ခဲလၢာ်န့ၣ် မ့ၢ်ဒၣ်လၢယွၤအတၢ်ဖံးတၢ်မၤန့ၣ် ပကဘၣ်နၢ်ပၢၢ်န့ၣ်လီၤ. တၢ်ခဲလၢာ်န့ၣ်အိၣ်ဒၣ်လၢယွၤအစုပူၤလီၤနီၤ. ဒီး လံာ်စီဆှံပူၤတဲဒံးဃာ် စီၤယိၤၡူန့ၣ် ယွၤတဲဒံးဃာ်ပှၤဒ်လဲၣ် အဝဲတဲဒံးဃာ် အဝဲဟ့ၣ်ဂံၢ်ဟ့ၣ်ဘါ စီၤယိၤၡူန့ၣ် အဆၢဖးဒိၣ် 1 အဆၢဖိ 5 န့ၣ် အဝဲတဲဒံးဃာ်လၢ ယတလဲၤသဒၣ်ဘၣ်နၤဘၣ်, ယွၤကအိၣ်ဒီးပှၤတဘိယူၢ်ဃီ, အဝဲတဲဒံးဃာ် ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်. အဃိန့ၣ် ယွၤဟ့ၣ်ဂံၢ်ဟ့ၣ်ဘါပှၤအဃိန့ၣ်ဒီး လၢပတၢ်အိၣ်မူပူၤန့ၣ် တဂၤတဂၤနီၤ, တဂၤတဂၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ခဲလၢာ်ခဲလၢာ်ဘၣ်ဆၣ်မး ပကသ့ၣ်နီၣ်ထီၣ်က့ၤလံ အီ ယွၤအိၣ်, ယွၤအိၣ်တ့ၢ်လၢမိၢ်ပၢ်ဖံဖုအစိၤသးမးအိၣ်တ့ၢ်, လၢပစိၤသးမးယွၤအိၣ်လီၤ. လၢပဖိပလံၤစိၤသးမး ယွၤကအိၣ်အဃိန့ၣ်ဒီး တလိၣ်လၢပသးဒ့ဒီ, ယွၤအိၣ်ဒီးပှၤတဘိယူၢ်ဃီ, ယွၤမၤစၢၤပှၤတဘိယူၢ်ဃီန့ၣ် ပမ့ၢ်ဆိကမိၣ်က့ၤန့ၣ် ပနၢ်ပၢၢ်သ့အါထီၣ်, ဒီးအဝဲပနီၢ်ကစၢ်ဒၣ်ဝဲတဂၤတဂၤန့ၣ် ပကအိၣ်ဒီးတၢ်သူၣ်စူၤသးစူၤဒီး အိၣ်ဒၣ်လၢယွၤအဲၣ် ပှၤဟီၣ်ခိၣ်ဖိ ယွၤအဲၣ်ပှၤတဂၤတဂၤ, ဒီးတဂၤတဂၤန့ၣ် ပတသ့ၣ်ညါပှၤအတၢ်အိၣ်မူလၢလၢပှဲၤပှဲၤဘၣ်ဆၣ် လၢပနီၢ်ကစၢ်ဒၣ်ဝဲတဂၤတဂၤန့ၣ် ပသ့ၣ်ညါ ပမ့ၢ်ဆိကမိၣ်က့ၤန့ၣ် ယွၤဂ့ၤလၢပဖီခိၣ်ထဲလဲၣ်, ယွၤအနီၢ်ကစၢ်ဒၣ်ဝဲ အဝဲမ့ၢ်တၢ်ဘျုးတၢ်ဖှိၣ်အါထဲလဲၣ်, ပကဲထီၣ်ပှၤအုၣ်သးဒ်ပှၤအါဂၤမဲာ်ညါလီၤ. ပနီၢ်ကစၢ်ဒၣ်ဝဲ ပသ့ၣ်ညါကတၢၢ်လီၤ. ယွၤအဲၣ်ပှၤထဲလဲၣ်, ယွၤမၤစၢၤပှၤထဲလဲၣ်န့ၣ် ပသ့ၣ်ညါကတၢၢ်လီၤ. အဃိန့ၣ်ဒီးလၢပတၢ်အိၣ်မူပူၤန့ၣ် ဘၣ်ဃးလၢ ပလိၣ်ဘၣ်တၢ်အိၣ်ဆူၣ်ချ့အဆၢကတီၢ်မ့ၢ်ဂ့ၤ, ပလိၣ်ဘၣ်တူၢ်စ့တၢ်မၤစၢၤအဆၢကတီၢ်မ့ၢ်ဂ့ၤ, ပလိၣ်ဘၣ်တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, ပလိၣ်ဘၣ်တၢ်အီၣ်တၢ်အီအဆၢကတီၢ်မ့ၢ်ဂ့ၤ, ပလိၣ်ဘၣ်လၢအဆၢကတီၢ်တခါတုၤန့ၣ် ပအဲၣ်ဒိးဖံးသကိးမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤ တၢ်ဖံးတၢ်မၤ ယွၤအတၢ်ဖံးတၢ်မၤဂ့ၤဂ့ၤန့ၣ် ယွၤအီၣ်လီၤန့ၢ်ကျဲလီၤ. အဃိန့ၣ်ဒီး အိၣ်ဒၣ်လၢပကနၢ်ပၢၢ် ဒီးယွၤကအိၣ်ဒီးပှၤတဘိယူၢ်ဃီ, ဒီးပကဖံးသကိးမၤသကိးတၢ်လၢယွၤအလၤကပီၤအဂီၢ်, ယွၤတ့လီၤပှၤဟီၣ်ခိၣ်ဖိတမ့ၢ်လၢပနီၢ်ကစၢ်ဒၣ်ဝဲအဂီၢ်ဘၣ်, တ့လီၤဒၣ်လၢယွၤအလၤကပီၤအဂီၢ်အဃိန့ၣ်ဒီး ပကမ့ၢ်ပှၤလၢသ့ၣ်ညါက့ၤယွၤ, ပမ့မ့ၢ်ပှၤလၢအဲၣ်ယွၤဒီး ပမ့မ့ၢ်ပှၤလၢအဲၣ်ဒိးမၤလၤကပီၤယွၤန့ၣ် ယွၤကသူပှၤလီၤ. ယွၤကသူပှၤအဃိန့ၣ်ဒီး ယွၤတပာ်တ့ၢ်ပှၤဘၣ်. တၢ်မၤလၢပမၤဘၣ်လၢ တဂၤတဂၤစုာ်စုာ်လၢ တၢ်အိၣ်ဖှိၣ်တၢ်ဖံးတၢ်မၤ, ပပှၤကလုာ်တၢ်ဖံးတၢ်မၤ, တၢ်ဝဲန့ၣ်န့ၣ်ခဲလၢာ်န့ၣ် ယွၤအီၣ်လီၤန့ၢ်ပှၤကျဲအဃိန့ၣ်ဒီး ပကမၤသကိးတၢ်လၢ တၢ်ဃူတၢ်ဖိး တၢ်အဲၣ်တၢ်ကွံ, ဒီးပကမ့ၢ်ပှၤလၢမၤလၤကပီၤယွၤ, ပနီၢ်ကစၢ်ဒၣ်ဝဲတဂၤတပ့ၤ ပပှၤခရံာ်ဖိဒီး ပမ့ၢ်အိၣ်ဒီးတၢ်ဃူတၢ်ဖိး, ပမ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် မ့ၢ်ဒၣ်လၢပမၤလၤကပီၤယွၤလီၤ. ဒီးပှၤကသ့ၣ်ညါ ပမ့ၢ်ပှၤခရံာ်ဖိနီၤ. အဃိန့ၣ် ပပှၤကညီတကလုာ် လၢတခီန့ၣ် ပှၤတဲ ဒီးတၢ်ကစီၣ်ဒီးအမျိုးမျိုးအဖီခိၣ်န့ၣ် ပှၤတဲလၢဘၣ်ဆၣ်မး ပကကွၢ်လၢ positive တခီသ့ၣ်နီၤ. ယွၤအနီၢ်ကစၢ်ဒၣ်ဝဲ အီၣ်လီၤန့ၢ်ပှၤကျဲအဃိန့ၣ်ဒီး ပကအိၣ်ဒီးတၢ်ဃူတၢ်ဖိးအဂီၢ်, ပကန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဂီၢ်, တနံၤန့ၣ် ပကအိၣ်ဒီးတၢ်သဘျ့, ပကအိၣ်ဒီးပထံပကီၢ်, ပကအိၣ်ဒီးပခိၣ်ပနၢ်လၢ တူၢ်ယွၤအဲၣ်ယွၤပာ်ဒိၣ်ယွၤ, ပကဘၣ်သူၣ်ထီၣ်က့ၤ ပှၤကညီကီၢ်ကီၢ်သူလ့ၤ ပကဘၣ်မၤသကိးတၢ် ပဖိပလံၤဒ်သိးမး ကအိၣ်ဒီးတၢ်ကူၣ်ဘၣ်ကူၣ်သ့, ကမ့ၢ်ပှၤလၢပျံၤယွၤအဲၣ်ယွၤပာ်ဒိၣ်ယွၤ, တၢ်ဒ်န့ၣ်မ့ၢ်စးဒ်န့ၣ်နီၤ, ပမ့ၢ်ဆိကမိၣ်လၢ ယွၤဂ့ၤလၢပဖီခိၣ်, ယွၤအတၢ်ပညိၣ်အိၣ်ပာ်စၢၤတဆီတဆီန့ၣ် မ့ၢ်တုၤလၢအဆၢကတီၢ်န့ၣ် ကလၢထီၣ်ပှဲၤထီၣ်ဒီး ပကန့ၢ်ဘၣ်တၢ်မၤနၢၤလီၤန့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤန့ၣ် ပသးတဒ့ဒီ ပကအိၣ်ဒီးတၢ်မုၢ်လၢ်ဒီး ပအဲၣ်ဒိးမၤဂ့ၤထီၣ်တၢ်, ပအဲၣ်ဒိးမၤသကိးတၢ်, ပအဲၣ်ဒိးဆီၣ်ထွဲတၢ်န့ၣ် ကအါထီၣ်အါထီၣ်လၢပတၢ်အိၣ်မူပူၤလီၤနီၤ. အဃိန့ၣ်ဒီး ယွၤအနီၢ်ကစၢ်ဒၣ်ဝဲတဲတခါလၢ ယအဲၣ်ထံၣ်နၤ, ယွၤအဲၣ်ဆိပှၤလီၤနီၤ. ယွၤအနီၢ်ကစၢ်အဲၣ်ဆိပှၤလီၤ. ပန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ပသးဆူၣ်ထီၣ်က့ၤလၢပကမၤက့ၤယွၤအတၢ်ဖံးတၢ်မၤ, ပအဲၣ်ဆၢက့ၤယွၤန့ၣ်လၢခံလီၤ. အဃိန့ၣ်ဒီး ပတမ့ၢ်ပှၤလၢအလၢပှဲၤ, ပမ့ၢ်ပှၤလၢဒုၣ်ဒါ, ပမ့ၢ်ပှၤလၢထီဒါယွၤအဆၢကတီၢ်တၢ်လၢန့ၣ် ယွၤအဲၣ်ပှၤန့ၣ် လံာ်စီဆှံန့ၣ်သိၣ်လိပှၤလီၤ. အဃိန့ၣ်ဒီး ပကသ့ၣ်ညါလၢ ယွၤအနီၢ်ကစၢ်ဒၣ်ဂ့ၤလၢပဖီခိၣ်အဃိန့ၣ် ပနီၢ်ကစၢ်ဒၣ်ဝဲ ပကသန့ၤသးလၢယွၤ ဒီး ယွၤဒ်တဲပှၤဒ်လဲၣ်န့ၣ် လံာ်ယံးရမံယၤ 31:3 န့ၣ် ယအဲၣ်တ့ၢ်နၤလၢတၢ်အဲၣ်ထူယိာ်လီၤ. တၢ်အဲၣ်လၢဟီၣ်ခိၣ်ချၢန့ၣ် ပှၤဟီၣ်ခိၣ်ဖိကိးဂၤဒဲးန့ၣ် ပလိၣ်ဘၣ်တၢ်အဲၣ်လီၤနီၤ. ခီဖျိလၢပလိၣ်ဘၣ်တၢ်အဲၣ်အဃိန့ၣ်ဒီး ပှၤတနီၤနီၤဃုတၢ်အဲၣ်ဒီး ကျဲဒီးကမၣ် လဲၤအဲၣ်ဘၣ်ပှၤ, ဒီးပှၤတနီၤနီၤဆိကမိၣ်လၢပှၤအဲၣ်အီၤဒီး ပှၤတအဲၣ်အီၤဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီးအိၣ်အကလုာ်ကလုာ်. အဃိန့ၣ် ဘၣ်ဆၣ်မး ယွၤအတၢ်အဲၣ်လီၤအီလီၤအီၤန့ၣ် အဝဲတဲတဂၤလီၤတံၢ်လီၤဆဲးလၢ ယအဲၣ်တ့ၢ်နၤလံ. ယွၤအဲၣ်ပှၤ, ယွၤအဲၣ်ပှၤလၢ ဒီးယွၤဃုထၢပှၤ, တဂၤတဂၤ ပကကဲထီၣ်ယွၤဖိယွၤလံၤန့ၣ် ဘၣ်ဃးလၢ ခရံာ်ဖိအတၢ်အိၣ်မူန့ၣ် ပမ့ၢ်ဆိကမိၣ်က့ၤလၢ ယွၤအတၢ်ဖံးတၢ်မၤန့ၣ် predestination ဘၣ်နီၤ, ယွၤပာ်တ့ၢ်ဆိပာ်စၢၤလၢတဂၤတဂၤအဂီၢ်န့ၣ် အိၣ်ပာ်စၢၤလံ. လံာ်စီဆှံသိၣ်လိပှၤလၢအ့းဖ့းစူးန့ၣ် တဲဒံးဃာ်ပှၤလၢ ယွၤဃုထၢပှၤ လၢ ပကကဲထီၣ်ယွၤဖိယွၤလံၤန့ၣ် တချုးလၢယွၤတ့လီၤမူခိၣ်ဟီၣ်ခိၣ်အဃိန့ၣ် ပနၢ်ပၢၢ်တသ့လၢၤဘၣ်နီၤ. အဃိန့ၣ်ဒီး တဂၤတဂၤပကဲထီၣ်ဘၣ်ယွၤဖိယွၤလံၤ ပန့ၢ်ဘၣ်တၢ်စူၢ်တၢ်နာ်န့ၣ် ဟဲဒၣ်လၢယွၤအဃိန့ၣ်ဒီး ယွၤမၤတၢ်ခဲလၢာ်လၢပဂီၢ်လီၤဘၣ်နီၤ. အဃိန့ၣ် တၢ်စူၢ်တၢ်နာ်ဒၣ်လဲာ်န့ၣ် ဟဲလၢယွၤအဃိန့ၣ်ဒီး ယွၤအဲၣ်ဆိပှၤအဃိန့ၣ် ပအဲၣ်ဆၢက့ၤယွၤဒီး ပအဲၣ်ဒိးမၤသကိးတၢ်လၢယွၤ ယွၤတၢ်ဖံးတၢ်မၤအပူၤ, ပကအဲၣ်ဒိးမၤသကိးတၢ်လၢတၢ်အဲၣ်တၢ်ကွံအပူၤ, ပအဲၣ်ဒိးမၤဂ့ၤတၢ်လၢ ခရံာ်တၢ်အိၣ်ဖှိၣ်အဂီၢ်, ပအဲၣ်ဒိးမၤဂ့ၤတၢ်လၢပပှၤကလုာ်အဂီၢ်, တၢ်ခဲလၢာ်န့ၣ် ဟဲဒၣ်လၢယွၤလီၤနီၤ. အဃိန့ၣ်ဒီး မ့ၢ်ဒၣ်လၢယွၤအနီၢ်ကစၢ်ဒၣ်ဝဲ တၢ်အဲၣ်လီၤအီလီၤလၢပဂီၢ်တကးဘၣ်, ပကဘၣ်နၢ်ပၢၢ်အီၤန့ၣ် ယွၤအတၢ်ကတိၤလၢ ပကဘၣ်မ့ၢ်ယွၤ မၤကဲထီၣ်ကျဲလၢပကနၢ်ပၢၢ်အါထီၣ်ဒီးသိၣ်လိသီလိပှၤအဃိန့ၣ်ဒီး လံာ်စီဆှံလၢ ကတိၤဒိအဆၢဖးဒိၣ် 3:5-6 န့ၣ် ပှၤကိးဂၤဒဲး ပသ့ၣ်ညါလီၤနီၤ. ယွၤတဲပှၤလၢ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. အဝဲဒၣ်ကမၤလိာ်နကျဲလီၤ. အဃိန့ၣ်ဒီး လၢပတၢ်အိၣ်မူပူၤန့ၣ် ပမ့ၢ်ပှၤဟီၣ်ခိၣ်ဖိန့ၣ် ပတမ့ၢ်ပှၤလၢအလၢပှဲၤဘၣ်, ပတမ့ၢ်ပှၤလၢဆိကမိၣ် ခဲမုၢ်ဆ့ၣ်ခဲတဆ့ တၢ်ကကဲလီၤသးဒ်လဲၣ်သးမး ပဆိကမိၣ်တဘၣ်အီၤ. ဘၣ်ဆၣ်မး ပမ့ၢ်သန့ၤသးလၢယွၤန့ၣ် ယွၤပကစၢ်လၢအဲၣ်ပှၤန့ၣ် အဝဲကသိၣ်လိပှၤနဲၣ်လိပှၤ, ဒီးတမ့ၢ်လၢပတၢ်သ့ၣ်ညါနၢ်ပၢၢ်အဃိ, မ့ၢ်ဒၣ်လၢယွၤအတၢ်မၤစၢၤအဃိန့ၣ်ဒီး ယွၤကမၤလိာ်ပကျဲ, ယွၤကမၤလိာ်ပဟံၣ်ဖိဃီဖိအကျဲ, ယွၤကမၤလိာ်က့ၤပတၢ်အိၣ်ဖှိၣ်အကျဲ, ယွၤကမၤလိာ်က့ၤ ပပှၤကလုာ်အကျဲဒီး တနံၤန့ၣ် ကကဲထီၣ်ဒၣ်လၢ ယွၤလၤကပီၤအဂီၢ်ဒီး ပကမၤသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်, ဒီးပကမ့ၢ်ပှၤလၢပာ်ဒိၣ်ယွၤ လၢပတၢ်အိၣ်မူပူၤ, ဒီးတနံၤညါအံၤန့ၣ် ပမၤလိာ်သကိးစီၤဒၤဝံး စးထီၣ်လၢ စီၤဒၤဝံး ထါစံးထီၣ်ပတြၢၤ 16 လၢ 8 န့ၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. အဃိန့ၣ် ပကသ့ၣ်နီၣ်ထီၣ်က့ၤ စီၤဒၤဝံးအထါ, ဒီးပကမ့ၢ်ပှၤလၢ လီၤဂာ်ဒ်သိးစီၤဒၤဝံး, ဒီးပကကွၢ်ထီၣ်ယွၤ, ဒီးပတမ့ၢ်ပှၤလၢ တဟူးတဝးဘၣ်, ပကလဲၤဒၣ်လၢ တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤအပူၤဒီး ပကမ့ၢ်ပှၤလၢ ဃုတၢ်ဆိၣ်ဂ့ၤအကျဲန့ၣ် မ့ၢ်ဒၣ်လၢ တၢ်မၤလိသကိးလံာ်စီဆှံလၢ တနံၤညါအံၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. က့ၤလီၤက့ၤလၢပှၤဘၣ်လီၤစနၢ်အစုပူၤနီၤ. မ့ၢ် တၢ်ဘျုးလီၤ. ခဲအံၤ ပလဲၤလၢတၢ်